ယအဲၣ်ဒိးတဲ ပှၤကညီဖိပှၤသးစၢ်ဒ်လီၤ, အဲၣ်ဒိးတဲနၢ်ဟူအီၤ တစိၤလၢတစိၤဟဲလီၤ. အဒိ ခါဆူညါ ကညီအဘူၣ်ဒီးကညီအတၢ်ဂံၢ်တၢ်ဘါန့ၣ်မ့ၢ်ဒၣ်ပှၤသူၣ်ဘီၣ်သးစၢ်လီၤ. အဃိန့ၣ် ဖဲတၢ်ကီတၢ်ခဲအဆၢကတီၢ် ပဘၣ်ဃ့ၢ်မှံဟးဖျိး လၢထံခံဘ့ၣ်ဂ့ၤ လၢကီၢ်သၢဘ့ၣ်ဂ့ၤန့ၣ် ဖဲတၢ်ကီတၢ်ခဲဆၢကတီၢ်န့ၣ်န့ၣ် ပဟံးန့ၢ်တၢ်ခွဲးတၢ်ယာ်သ့လီၤ. တၢ်ခွဲးတၢ်ယာ်န့ၣ်အိၣ်လၢတၢ်ကီတၢ်ခဲအပူၤလီၤ. လၢတၢ်နးတၢ်ဖှီၣ်အပူၤန့ၣ်န့ၣ် တၢ်ခွဲးတၢ်ယာ်အိၣ်ထီၣ်သ့လီၤ. အဃိန့ၣ် ယထံၣ်ဘၣ်လၢပပှၤကမျၢၢ် ပပှၤသူၣ်ဘီၣ်သးစၢ်မ့ၢ်ဃ့ၢ်လၢ ဒဲကဝီၤမ့ၢ်ဃ့ၢ်မှံဟးဖျိးဒၣ်လဲာ် တၢ်ခွဲးတၢ်ယာ်လၢမၤလိဘၣ်တၢ်မ့ၢ်ဂ့ၤ သူၣ်ထီၣ်တၢ်မူန့ၣ်သ့အိၣ်ဝဲဒၣ်. ဒီးအါန့ၣ်န့ၣ် ကဘၣ်လဲၤသုးလီၢ်သုးကျဲသုးကီၢ်သၢဘ့ၣ်တဘ့ၣ်နာ်က့န့ၣ် ဃ့ၢ်မှံဟးဖျိးဒၣ်လဲာ်န့ၣ် ဟံးန့ၢ်တၢ်ခွဲးတၢ်ယာ်လၢအသနၢၣ်တကပၤသ့ဒီးလၢတၢ်ကူၣ်ဝဲသ့ၣ်တဖၣ်. အဃိန့ၣ်န့ၣ် ယထံၣ်ဘၣ်လၢခဲဆၢကတီၢ်ခဲအံၤန့ၣ် ပပှၤကညီဖိန့ၣ်န့ၣ် ဟးပြၢသးလၢ ပကဒီတဖျၢၣ်လၢကီၢ်အါဘ့ၣ်တၢ်လီၢ်အါတီၤဒီး မၤန့ၢ်ဘၣ်တၢ်ကူၣ်သ့အါကလုာ်အါမျိုးလၢကီၢ်အါဘ့ၣ်. အဃိန့ၣ် ယကွၢ်န့ၣ်အသနၢၣ်လၢပှဲၤဘၣ်ယၤလၢ ခါဆူညါ ပကသူၣ်ထီၣ်က့ၤပပှၤကလုာ်အဘူၣ်ဒီး ပပှၤကလုာ်အတၢ်ခွဲးတၢ်ယာ် ပသဘျ့မ့ၢ်ဂ့ၤဂ့ၤ ပထံပကီၢ်မ့ၢ်ဂ့ၤဂ့ၤန့ၣ် ယကွၢ်အသနၢၣ်လၢပှဲၤဘၣ်ယၤန့ၣ် အိၣ်ဒၣ်တခါလၢပှၤသူၣ်ဘီၣ်သးစၢ်ခဲလၢာ်ခဲဆ့န့ၣ် မ့ၢ်ပာ်လုၢ်ပာ်ပှ့ၤလိာ်သးဒီး ဖဲဆၢကတီၢ်ခဲခါခွဲးယာ်အိၣ်လၢအဂီၢ်ဒီး ဂုာ်ကျဲးစၢးဟံးန့ၢ်မၤနၢ်ပၢၢ်သး ပာ်လုၢ်ပာ်ပှ့ၤလိာ်သးဒီး ပာ်ဖှိၣ်မၤသကိးလၢအသနၢၣ်ဂၤခါဂၤခါဒ်န့ၣ်န့ၣ် ယထံၣ်လၢ ကညီဖိန့ၣ် အိၣ်ဒၣ်တၢ်ဂံၢ်တၢ်ဘါအကံၢ်ကီလၢပှဲၤလၢကသူၣ်ထီၣ် အတၢ်ခွဲးတၢ်ယာ်တၢ်သဘျ့တခါန့ၣ်. အဃိန့ၣ်န့ၣ် ယအဲၣ်ဒိးတဲဝဲဒၣ်ပှၤသူၣ်ဘီၣ်သးစၢ်ကိးဂၤဒဲးန့ၣ် ပာ်လုၢ်ပာ်ပှ့ၤလိာ်သုတၢ်အိၣ်မူ ပာ်လုၢ်ပာ်ပှ့ၤတၢ်ဆၢကတီၢ်တၢ်ခွဲးတၢ်ယာ် ဒီးပာ်ဖှိၣ်မၤသကိး. အဃိန့ၣ် တစိၤလဲၤတစိၤဟဲလီၤ. ပှၤသးပှၢ်န့ၣ် မုၢ်လၢ်ယၤလၢဖိသၣ်လီၤ. ပှၤသူၣ်ဘီၣ်သးစၢ်လီၤ. အဃိန့ၣ်န့ၣ် ယအဲၣ်ဒိးတဲပှၤသူၣ်ဘီၣ်သးစၢ်ကိးဂၤဒဲးန့ၣ် သုမ့ၢ်ထံၣ်ဘၣ်တၢ်ကီတၢ်ခဲ တၢ်တတၢၢ်တနါထဲလဲၣ်ထဲလဲၣ်န့ၣ် လၢတၢ်ကီတၢ်ခဲတၢ်တတၢၢ်တနါပူၤန့ၣ် သုန့ၢ်တၢ်ခွဲးတၢ်ယာ်သ့လီၤ. တၢ်ခွဲးတၢ်ယာ်န့ၣ် ဒိၣ်ဒိၣ်ဆံးဆံး ပာ်လုၢ်ပာ်ပှ့ၤဒီးဟံးန့ၢ်အီၤလီၤဒီး ပကသူၣ်ထီၣ်သကိးက့ၤပပှၤကလုာ်အတၢ်အိၣ်မူန့ၣ် ယတၢ်မုၢ်လၢ်နီၢ်ကီၢ်လီၤ. ဒီးယဆိကမိၣ်လၢခါလၢကဟဲန့ၣ် ယအဲၣ်ဒိး လၢကညီဖိခဲလၢာ်န့ၣ် ကထုးဖှိၣ်ဝၣ်ဖှိၣ်လိာ်က့ၤသးလၢ တၢ်ပညိၣ်တခါဃီအဖီခိၣ် တၢ်သ့တၢ်ဘၣ်လီၤဆီ, တၢ်နၢ်ပၢၢ်လီၤဆီ, တၢ်ထံၣ်လီၤဆီ, တၢ်ဂံၢ်တၢ်ဘါလီၤဆီ, တၢ်လီၤဆီအါခါပာ်ဖှိၣ်န့ၣ် မ့ၢ်တၢ်ဂံၢ်တၢ်ဘါဆူၣ်ကတၢၢ်လၢပပှၤကလုာ်အဂီၢ်လီၤ. အဃိန့ၣ်န့ၣ် ယမုၢ်လၢ်လၢမုၢ်တနံၤန့ၣ် ပထီၣ်ဖှိၣ်လိာ်က့ၤသးကန့ၢ် ဒီးပဂံၢ်တၢ်ဂံၢ်တၢ်ဘါလၢ ပကဟံးန့ၢ်က့ၤပပှၤကလုာ်အတၢ်ခွဲးတၢ်ယာ်တၢ်သဘျ့ ကသူၣ်ထီၣ်က့ၤတၢ်အိၣ်မူ ကသူၣ်ထီၣ်က့ၤပပှၤကလုာ်အတၢ်ခွဲးတၢ်ယာ်န့ၣ် လၢပှဲၤလီၤ. ခဲအံၤဒၣ်လဲာ်န့ၣ် ယထံၣ်ဘၣ်လၢ လၢပှဲၤနီၢ်ဆါလံ. ဘၣ်မနုၤလဲၣ်န့ၣ် အဝဲပပှၤသးစၢ်သူၣ်စၢ်သးဘီၣ် မုၢ်မုၢ်ခွါခွါ ဟးဖျိးသုကီၢ်ချၢလၢကီၢ်သၢဘ့ၣ်တဘ့ၣ် လၢကီၢ်ခံတဘ့ၣ် လၢကီၢ်ပူၤမ့ၢ်ဂ့ၤ ဖဲလဲၣ်ဖဲလဲၣ်န့ၣ် အတၢ်သ့တၢ်ဘၣ်လၢအတီပတီၢ်ထီၣ်ဘးဒီး ထံဒိၣ်ကီၢ်လဲၢ်ထံဂုၤကီၢ်ဂၤဒီး ထိၣ်ဖံးဘၣ်ခိၣ်နူာ်န့ၣ် အိၣ်တပူၤလံအဃိန့ၣ်န့ၣ် ယဆိကမိၣ်ခါလၢခဲပမ့ၢ်ကတီၤထီၣ်အသးတဝီန့ၣ် ပတဲလီၤတအိၣ်ဘၣ် လၢပှဲၤလီၤ. အဃိန့ၣ် ယအဲၣ်ဒိးလၢ သုတဘၣ်ဆိကမိၣ်ဆံးလီၤသုသးလၢသုကဟဲမူအဖျိးတဂ့ၤ, ဒီးသုတဘၣ်ဆိကမိၣ်ဆံးလီၤလၢသုန့ၢ်တၢ်ခွဲးအံၤဆံး တၢ်ကွၢ်ဆံးကွၢ်တလီၤသုတဂ့ၤ, မုၢ်တနံၤပကသူၣ်ထီၣ်က့ၤပဘူၣ်ပတီၢ်ဘၣ်န့ၣ် ပကပာ်ဖှိၣ်မၤသကိးတဂၤလၢသန့ၣ်န့ၣ် မ့ၢ်တၢ်လၢတၢ်ပှဲၤဒီးတၢ်မုၢ်လၢ်လၢတၢ်တိာ်ပာ် ဒီးယတၢ်မိၣ်န့ၢ်သးလီနီၢ်ကီၢ်တၢ်ဝဲန့ၣ်လီၤမး. တစိၤလဲၤတစိၤဟဲန့ၣ် ယမုၢ်လၢ်လၢသုကပာ်လုၢ်ပာ်ပှ့ၤသု သုနီၢ်ကစၢ်တဂၤဒီးတဂၤ တၢ်ခွဲးတၢ်ယာ်ဒီးတၢ်ဆၢကတီၢ် ဒီးမုၢ်တနံၤန့ၣ် ပကန့ၢ်ဘၣ်တၢ်လၢတၢ်ပှဲၤ ပကန့ၢ်ဘၣ်တၢ်လၢကြၢးဒီးပှၤလီၤ.